Hello, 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 hello. ဟဲလံနၤနီၤ, ယပျၢ်လီၤလဲၤမဟါဂီၤ ယ debate ဝဲဒၣ် ဖါတံၢ်ကွဲၤထူဝ့တဘ့ၣ်န့ၣ် ပှၤဟဲကိးယၤလၢထွံၣ်အိၣ်တဂၤ နုာ်လီၤကနၣ်, မၤဒိၣ်ထီၣ်ထွံၣ်သးတုၤလၢထွံၣ်မၤသံသု ထွံၣ်သးတုၤလီၤ. ယအဲၣ်ဒိးမၢလီၤသုယါန့ၣ်လီၤ. တချုးလဲၤလၢတၢ်ဂ့ၢ်တၢ်ကျိၤ တၢ် debate ဒံးဘၣ်, အခဲအံၤန့ၣ် ယက debate ဝဲဒၣ် သုးက့ခိၣ် သုးက့လွံၢ်တၢ်မုၢ်လၢ် လၢညါတဘျီခါကဲဝဲယတံၤသကိးလီၤ. သနာ်က့ခဲအံၤယဘၣ် debate အီၤ, ယကဘၣ်နဲၣ်က့ၤကျဲတက့ၢ်. ပှၤအံၤကဲဝဲပှၤလဲၤလၢပျုၤကီၢ်လံအဃိန့ၣ် ကျဲကမၣ်လံမ့ၢ်နီၤ. အဃိန့ၣ် ယကဘၣ်ပျးလိာ်ထီၣ်က့ၤကျဲတက့ၢ်. Okay, တချုးလၢလဲၤလၢ တၢ်ဒုးသ့ၣ်ညါလိာ်သးတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ယသးအိၣ်ဆၢဂ့ၤဆၢဝါယပှၤကလုာ် လၢဟီၣ်ခိၣ်ဒီဖျၢၣ် လၢအဲၣ်တၢ်တီတၢ်လိၤသ့ၣ်တဖၣ်နီၤ, လၢအဲၣ်တၢ်မ့ၢ်တၢ်တီတၢ်တီတၢ်လိၤသ့ၣ်တဖၣ်, မ်တၢ်ထံတၢ်တီကစၢ်ထူကစၢ်ယွၤကအိၣ်ဒီးယပှၤကလုာ်ကိးဂၤဒဲး, ယမ့ၢ်ယတၢ်ဆၢဂ့ၤဘၣ်သုလီၤ. အဝဲန့ၣ် ထီဘိန့ၣ် ယဝဲကဒုလီၤနီၤ, ယမီထိၣ်လီၤ. အဃိန့ၣ် ပှၤသးပှၢ်တဲဝဲဒ်လဲၣ်, နပာ်တ့ၢ်ယွၤ ယွၤအိၣ်သ့, ယွၤပာ်တ့ၢ်နၤ နမ့ၢ်အ့လီၤ. အဃိန့ၣ် တၢ်ခဲလၢာ်န့ၣ် ပဘၣ်လဲၤတၢ်လၢကစၢ်ယွၤဂံၢ်ဘါလီၤ. ကစၢ်ယွၤတ့လီၤပှၤ, ကစၢ်ယွၤဟ့ၣ်ပှၤတၢ်သါ, ကစၢ်ယွၤဟ့ၣ်ပှၤတၢ်သ့ၣ်ညါနၢ်ပၢၢ်, ကစၢ်ယွၤဟ့ၣ်ပှၤတၢ်မူတၢ်ခဲလၢာ်ခဲဆ့န့ၣ် မ့ၢ်ကစၢ်ယွၤအတၢ်ခဲလၢာ်လီၤ. အဃိန့ၣ် ပကဘၣ်ပာ်လုၢ်ပာ်ပှ့ၤပာ်ဒိၣ် ကစၢ်ထူကစၢ်ယွၤ သပှၢ်ကတၢၢ် ပသမၢလီၢ်တအိၣ်ဘၣ်နီၤ. အဃိန့ၣ် နဘၣ်နဲၣ်ကျဲကိးဂၤဒဲးလီၤ. ဘၣ်နဲၣ်ဒၣ်ဂီၤဖုဒဲး. အဃိန့ၣ် ယကလဲၤတၢ်တဂီၤညါအံၤန့ၣ် တၢ်တဟါညါဃီ တၢ်တဂီၤညါဘၣ်, အဝဲဒၣ် အဝဲအံၤန့ၣ် ယက debate ဝဲဒၣ် ယခွါတၢ်မုၢ်လၢ်ဖုၣ်ကိာ်ဖိလီၤ. တၢ်အဝဲတဲဒၣ်ဖုၣ်ကိာ်ဖိယံၤလီၤ. ဘၣ်မတၤလဲၣ်လၢ KTG Thailand Group ရၢလဲၤလီၤအိၣ်ဖှိၣ် လဲၤလီၤထံၣ်လိာ်သးဒီးအဝဲသ့ၣ်, ဒီး ဒ်သိးပှၤကညီဖိန့ၣ် ကအိၣ်က့ၤဒီးတၢ်ဃူတၢ်ဖိး, ဒီးကဝဲကဒုန့ၣ်ဒီး အဃိန့ၣ်လၢ KTG အတၢ်သံကွၢ်ဟီဒုး ပတနၢ်ဟူဘၣ်ဘၣ်, နာ်က့ပနၢ်ဟူဝဲဒၣ်လၢအဝဲ ရှဲပၠးဝဲ, မၤပၠးဝဲ, ဒီးတဲဝဲဒၣ်လၢပတမၤဒုၣ်ဒါတၢ်မၤဘၣ်, ပတကဲဒုၣ်ဒါပှၤဘၣ်, တၢ်တခါန့ၣ်မ့ၢ်နီၤ. အဃိန့ၣ်ဂ့ၤဒိၣ်မး, နာ်က့န့ၣ် ယက debate အီၤလိၤလိၤလီၤ, သုခိးကနၣ်ဝံၤလီၤနီၤ. ကဲပကလဲၤဆူတၢ် debate လီၤ. အခဲအံၤ ကနၣ်နီၤ ဖိသ့ၣ်လံၤသ့ၣ်နီၤ, အဝဲအံၤ ရန်သူရဲ့ပင်တကာဖြစ်လာဖို့ အထင်မကြီးနဲ့။ ဒါမှ ရန်သူရဲ့ ရန်သူရဲ့ပင်တကာကို အထင်မကြီးနဲ့နော်, တဲဝဲဒၣ်, ရန်သူရဲ့ပင်တကာကို အထင်မကြီးနဲ့. ဝံၤနီၤ, အဃိန့ၣ် ဒုၣ်ဒါ ပကတဲလဲၣ်အတၢ် ပင်တကာန့ၣ်မတၤလဲၣ်နၤ, ယထုးလၢပှၤကညီကျိာ်မးတဘၣ်ဘၣ်နၤ, ယၤဒီးဖးနးညါ, ဝဲ ယတဲတဘၣ်ဘၣ်နၤ, ဒုၣ်ဒါအတၢ်ဖံးတၢ်မၤ အဝဲအတၢ်ရဲၣ်တၢ်ကျဲၤ ခီပညီန့ၣ် ပတဘၣ်ပျံၤဘၣ်မ့ၢ်နီၤ, အဝဲဒၣ် တဲဝဲဒ်န့ၣ်, အဃိန့ၣ် ယအဲၣ်ဒိးတဲနၤဒ်အံၤလီၤခွါနီၤ, ဒ်နတဲအီၤဒုး နတဲနကနၣ် ကနၣ်မုာ်မး, နတဲဒၣ်န့ၣ် ယကနၣ်ဖးမုာ်ညါ, အဃိန့ၣ် ယနီၣ်မးမးလီၤ ခွါဧၢ အိၣ်လၢယလီၢ်ခံ ခွါအိၣ်လၢယလီၢ်ခံ, နမ့ၢ်တဲတၢ်ဒီးယၤန့ၣ် နယၢၤထီၣ်ဝဲဒၣ်ကစၢ်ထူကစၢ်ယွၤတဘိယူၢ်ဃီလီၤဒီး ယနာ်န့ၢ်အီၤနၤ, ဘၣ်ဆၣ်ခွါဧၢ နလဲၤတၢ်န့ၣ် အတလိၤကျဲဘၣ် ယတဲနၤ, နလဲၤတၢ်န့ၣ် လီၤဘျၢလီၤဖှီၣ်လၢ အဝဲဒၣ် ကလီၢ်ပူၤမၤသးဒ်သိးဒီးပှၤထူလီၤတဲာ်နၤလၢကလီၢ်ပူၤဒီး နကဲဘုးတံၢ်ဒီးကလီၢ်လီၤ. အဃိန့ၣ် မ့ၢ်နသ့ၣ်ညါလီၤနသးခွါ, နခွါအဲၣ်ဒိးတဲနၤဒ်န့ၣ်လီၤမ့ၢ်နီၤ. အဝဲအံၤ ကွၢ်နခွါဖုကစၢၢ် အဝဲအဃိန့ၣ် ယလဲၤဘ့ၣ်န့ၣ်ဆှၢန့ၢ်ယၤလၢ အဝဲဒၣ် အဝဲယခွါတၢ်မုၢ်လၢ်ဝဲန့ၣ် နာ်က့န့ၣ် အကဲယ friend မ့ၢ်နုာ်လီၤကွၢ်ဝဲန့ၣ် ကထံၣ်ဝဲလီၤ. အတၢ်ကဘၣ်လဲၤ direct လၢအအိၣ်လီၤ. အကဲယ friend လီၤ. သနာ်က့န့ၣ် အတကိးလၢယၤ phone ဘၣ်ယံာ်လံ, ဒီးယတကိးအီၤ phone နီတဘျီက့ဘၣ်. ဘၣ်မတၤလဲၣ်ယဲ ယတဲလိၤလိၤလီၤ. တၢ်လၢယၤန့ၣ် ပှၤဆၢထၢၣ်တလိၤဘၣ်, ယတဲတၢ်ဒီးပှၤတမုာ်ဘၣ်. ပှၤမၤလၢန့ၣ်ယီၤယီၤလၢယီၤယီၤ မၤသး လှည့်စားပတ်စား ယါန့ၣ် ယမၤတကဲဘၣ်နီၤ. ယတဲလိၤလိၤလီၤ တမ့ၢ်ယတဲဆါဘၣ်ဘၣ်. ပှၤမၤဝဲဒၣ်မဲာ်တဲးလဲးဒံၣ်ချံ လၢန့ၣ်ကဲးကဲးလၢကဲးကဲး, အဝဲန့ၣ်တဘၣ်လိာ်သးဒီးဖုကစၢၢ်သွံၣ်နီတစဲးဘၣ်, တဲသုရှဲရှဲလီၤ. အဃိန့ၣ် ဝံၤဒီးကနၣ်နီၤ ပှၤလၢဟဲကိးယၤလၢထွံၣ်မၤဟးဂီၤတဂၤန့ၣ် အဝဲပှၤလံၣ်ကၠီဝဲဒၣ်ကွဲၤထူဝ့အခံပူၤတဂၤန့ၣ် ပှၤလံၣ်ကၠီဝဲဒၣ်မ့ၢ်အီၤလဲၣ် ကွဲၤထူဝ့ခံပူၤတဂၤန့ၣ် ဟဲကိးယၤလၢထွံၣ်န့ၣ် ကနၣ်မ့ၢ်ထံနီၤ မၤဒိၣ်ထီၣ်ယသးတုၤလၢယမၤသံသု ယစုသုတသုးနီတစဲး ယသးသုတသုးနီတစဲးတဂ့ၤန့ၣ် မၤဒိၣ်ထီၣ်ယသးတုၤလၢန့ၣ် အခဲအံၤန့ၣ် ယကမၤသံသုန့ၣ် တၢ်ကီဘၣ်ယၤဒံး ခီဖျိလၢသုကဲယပှၤကလုာ်အဃိ, သုမ့ၢ်တကဲယပှၤကလုာ်ဘၣ်န့ၣ် သုကျးလီၤနၢ်ဒီးဟီၣ်ခိၣ်လာ်ထး, တဲသုရှဲရှဲလီၤဝဲန့ၣ်, OK ပကစဲးကနၣ်ဒီးဆူညါတဖျၢၣ်ဒီး အလေးထားရမယ်။ ဒုၣ်ဒါအတၢ်တီခိၣ်ကျဲအဃိန့ၣ် ပတဘၣ်ဆိကမိၣ်ဘၣ်, ပဘၣ်ပလီၢ်လၢဒုၣ်ဒါအတၢ်ကူၣ်ကရံးဘၣ်. OK, ဒုၣ်ဒါအတၢ်တီၢ်တၢ်ဆိကမိၣ်န့ၣ် ပတဘၣ်ပာ်ဒိၣ်ဘၣ်နီၤ, ပဘၣ်ပျံၤ ပဘၣ်ပျီၢ်ပသးလၢဒုၣ်ဒါတၢ်ကူၣ်တရံး. OK ခွါ နတဲဒၣ်န့ၣ် ပၢ်နခွါတူၢ်လိာ်ကိးထံၣ်နၤ, မုာ်မးဂ့ၤမး, သနာ်က့မ့ၢ်နမၤကန့ၣ်ဧါ, ခွါအဲၣ်ဒိးသံကွၢ်နၤ, ခွါအဲၣ်ဒိးသံကွၢ်နၤလိၤလိၤလီၤ. အဃိန့ၣ် နမ့ၢ်ကိးယၤ phone န့ၣ် ယကသံကွၢ်နၤရှဲရှဲလီၤ. မ့ၢ်နမၤတၢ်အံၤ နမၤတၢ်နီၢ်ကီၢ်လံဧါ, မ့ၢ်နမၤတၢ်လၢ တၢ်လံၣ်တၢ်လီ နမၤခူသူၣ်တၢ်, နမၤတၢ်ဒ်လဲၣ်, နမၤကမၣ်ပှၤထံဖိကီၢ်ဖိကမျၢၢ်အမဲာ်ဧါ, နမၤတၢ်လၢတၢ်မ့ၢ်တၢ်တီဒ်ကစၢ်ယွၤဟ့ၣ်သါနၤအသိးဧါ, ယအဲၣ်ဒိးသံကွၢ်နၤရှဲရှဲဖိလီၤ. အဃိန့ၣ် အခဲအံၤန့ၣ် နတဲလၢဒုၣ်ဒါအတၢ်တီၢ် တၢ်ရဲၣ်တၢ်ကျဲၤန့ၣ် ပတဘၣ်ပျံၤဘၣ်. ပဘၣ်ပျံၤလၢဒုၣ်ဒါအတၢ်ကူၣ်တရံး, ဒုၣ်ဒါအတၢ်ကူၣ်တရံးနီၤ, ဒုၣ်ဒါအတၢ်ကူၣ်တရံးဘၣ်န့ၣ် နသ့ၣ်ညါလီၤ. ဒုၣ်ဒါတၢ်ကူၣ်တရံးဘၣ်ဒ်လဲၣ်ဒ်လဲၣ်န့ၣ် နသ့ၣ်ညါနာ်က့နပိာ် ဒုၣ်ဒါအတၢ်ကူၣ်တရံးခံ ခဲအံၤနသ့ၣ်ညါခွါ, နသ့ၣ်ညါလီၤနသး. ယအဲၣ်ဒိးတဲနၤ, ဒုၣ်ဒါန့ၣ် သူအီၤမတဂၤလဲၣ်, သူအီၤနဖါတံၢ်ကွဲၤထူဝ့န့ၣ်နီၤ, သူအီၤနဖါတံၢ်ကွဲၤထူဝ့, နဖါတံၢ်ကွဲၤထူဝ့ထုးနုာ်နၤလၢ ထုးလီၤတဲာ်နၤလၢကလီၤပူၤလီၤ, နလီၤတဲာ်လၢကလီၤပူၤ နကဲဘၢၣ်ဒီးကလီၤ, အခဲအံၤနကဲဘၢၣ်ဒီးကပ့ၤ. အဃိန့ၣ် မ့ၢ်နသ့ၣ်ညါလီၤနသးခွါ, ယအဲၣ်ဒိးသံကွၢ်နၤ. အဃိန့ၣ် ပကဲထီၣ်ခိၣ်နၢ်တဂၤန့ၣ် ပကကတိၤတၢ်န့ၣ် ထိၣ်ထံကၠီၤထံ ဒွးထံ, ပတဲတထံၣ်ဃီသ့ၣ်တဲာ်ဝၣ်တဲာ်, ပမၤဟီတလိၤလိာ်သးဘၣ်န့ၣ် အဝဲန့ၣ်တလီၤဆီဒီး အဝဲ တၢ်ခီၣ်လွံၢ်ခီဘၣ်မးခွါ ယအဲၣ်ဒိးတဲ, တမ့ၢ်လၢယဒိလီၤနၤတၢ်ခီၣ်လွံၢ်ခီဘၣ်, ယပာ်လုၢ်ပာ်ပှ့ၤနၤကၠီဒီလီၤ. တဘျီခါနကဲယတံၤသကိး ယဆိကမိၣ်နၤ လၢနကကဲယတံၤသကိးလၢအမ့ၢ်တီအဂ့ၤကတၢၢ်တဂၤ ဘၣ်ဃးဝဲဆူလဲၣ်. လီၢ်ခံကတၢၢ်န့ၣ် နလဲၤယိးကဒါဘီဒီးယၤကန့ၣ်ဘျီ, နယိးကဒါဘီဒီးဖုကစၢၢ်ဒီးဖုကစၢၢ်ကျးနၤ, ဖုကစၢၢ်ဒၣ်ကဲထီၣ်ထွံၣ်လီၤဒီး, အဃိန့ၣ် ကွဲၤထူဝ့ ပှၤလံၣ်ကၠီကွဲၤထူဝ့ခံပူၤ, ကွဲၤထူဝ့အ့ၣ်ဆါလံၣ်ကၠီဝဲတဂၤန့ၣ်, အဃိန့ၣ် အဝဲတဲဝဲဒ်န့ၣ်မးနီၤ. အဃိန့ၣ် ကိးယၤလၢထွံၣ်ဒုး တၢ်လၢထွံၣ်အံၤ နမၤဒိၣ်ထီၣ်သးအ့ၣ်နၤ, န့ၣ်, အဃိန့ၣ် အဲၣ်ဒိးတဲပျီသု ရှဲရှဲဖိလီၤ. OK, ပကစဲးကနၣ်ဒီးဆူညါတကတီၢ်ဒီးနီၤ ဖိသ့ၣ်လံၤသ့ၣ်. လၢတၢ်န့ၣ် အဝဲကူၣ်ကရံးပှၤမ့ၢ်လီၤ, သနာ်က့ပဝဲဒုး ပသ့ၣ်ညါယၤဒုၣ်ဒါအတၢ်ကူၣ်ပှၤဒ်လဲၣ်ဒ်လဲၣ် ပသ့ၣ်ညါယၤ, အဃိဒီးဒ်လဲၣ်ဂ့ၤဒ်လဲၣ်န့ၣ် ပအဲၣ်ဒိးသ့ၣ်ညါဒုးသ့ၣ်ညါပပှၤသ့ၣ် OK, ဒုၣ်ဒါတၢ်ကူၣ်တရံးနၤ ဒ်လဲၣ်ဒ်လဲၣ် နသ့ၣ်ညါယၤ, နသ့ၣ်ညါတၢ်ခွါခွါ, မ့ၢ်ဒီး ပအီၣ်မ့ၤပသ့စု ပသ့ၣ်ညါတၢ်လီၤ. ဒုၣ်ဒါတၢ်ကူၣ်တရံးပှၤဒ်လဲၣ်. အဃိန့ၣ် ဒုၣ်ဒါကူၣ်တရံးနၤတပှၢ်ကတၢၢ်, အဝဲဖဲပူၤကွံာ်မဟါကီၤတလါ, အဝဲကၠီဒုန့ၣ် ဖဲလါအီကူးပူၤမဟါကီၤန့ၣ် ယတကမၤနီၣ်မုၢ်နံၤမုၢ်သီဘၣ်. အဝဲ နသုးရ့ၣ် 10 န့ၣ် အဝဲဆှၢလီၤပယီၤဒုးကူဒုးကၤထီၣ်ဝဲဒၣ်သုးရ့ၣ် 10, KNLA ဘဲးတစ့းထံအီၤဆှၢလီၤ, အဝဲပယီၤ ကးနွံဘ့ၣ်လၢ အဝဲဒၣ်ဝၣ်ကျါန့ၣ် တၢ်တခါန့ၣ် ဒုၣ်ဒါတၢ်ကူၣ်တရံးခါန့ၣ် ကွၢ်နသ့ၣ်ညါဘၣ်လဲၣ်, နမ့ၢ်သ့ၣ်ညါနမၤဘူၣ်ဘၣ်လဲၣ်တၢ်ခါန့ၣ်, နပှၤထံဖိကီၢ်ဖိအိၣ်ပှဲၤသုးက့လွံၢ်ပူၤန့ၣ်, ပှၤကွၢ်ဂီၤတၢ်ဝဲအံၤ တမ့ၢ်တၢ်မၤဘၣ်န့ၣ် ပှၤသ့ၣ်ညါလီၤဒီး ပှၤသဝီဖိဟဲတဲယၤဒီး ဖုဧၢ တဲယၤ ဖုကစၢၢ်ဧၢ, ပှၤတဒူၣ်အံၤ ပတသ့ၣ်ညါနၤ, တဲထဲပယီၤကျိာ်ဒီး ကွၢ်လၢဖံဘၣ်ခိၣ်လိၤဘဲးတစ့းခီဒီး အဝဲဒၣ် သုးရ့ၣ် 10 အဘဲးတစ့းဒီး KNLA ဒီး ခဲအံၤ တဲထဲပယီၤကျိာ်ဒီး လၢနဂီၢ်တမ့ၢ်ဒီး ပယီၤလဲၤလဲၤဒီး အဃိန့ၣ် ဒ်သိးဒီး ပကီၢ်သူလ့ၤ army ကခးသ့ၣ်ဝဲ တခးဘၣ်သ့ၣ်ဝဲဘၣ်န့ၣ် အဝဲသ့ၣ်မၤဝဲဒ်န့ၣ်ဒီး အဃိန့ၣ် ပယီၤကူၣ်တရံးနၤ နတသ့ၣ်ညါဘၣ် ခွါနီၤ, ယအဲၣ်ဒိးတဲနၤရှဲရှဲလီၤ, နမၤထွဲဃီ, နမၤထွဲပယီၤရၢအတၢ်မၤ, အဃိန့ၣ် တလိၣ်ပတဲဂ့ၤလီၤပသးကန့ၣ်ဘၣ်. ပတဲဂ့ၤလီၤပသးလၢ social media ပလီၤဆှးမဲာ်ဒိၣ်မး, ပမ့ၢ်ကဲပှၤကျါန့ၣ်ဒီး ပကအိၣ်အီၤလၢအကျါလီၢ်ဒီး သုပှၤတလဲၤယီၢ်ဘူးဘၣ်, ပှၤမ့ၢ်ယီၢ်ဘၣ်ဒီး ပကကၤလီၤ. အခဲအံၤ သုကဲပှၤကျါ သုတအိၣ်လၢသုလီၢ်ဘၣ်အဃိန့ၣ် ဖုကစၢၢ်ယီၢ်နပျိနပျိကၤ, အဃိစတဲကီခွါ ပတမ့ၢ်ဒုၣ်ဒါအသုး ပတမၤဒုၣ်ဒါအတၢ်မၤဘၣ်, ကမၤဒၣ်ပှၤကလုာ်အတၢ်မၤ, ပတၢ်အိၣ်တၢ်ဆိးအလီၢ်ဝံၤ ပဘၣ်ဒီသူၣ်ဒီသးဒ်သိး OK, နတမၤဒုၣ်ဒါတၢ်မၤဘၣ်, နတမၤဒုၣ်ဒါတၢ်မၤဘၣ်, ယအဲၣ်ဒိးတဲနၤဒ်လီၤခွါနီၤ, နတမၤဒုၣ်ဒါတၢ်မၤဘၣ်, နအိၣ်လီၢ်အိၣ်လီၢ်ဆိန့ၣ် နဘၣ်ဒီသဒၢအီၤသံသံဘၣ်ဘၣ်, နဘၣ်ဒီသဒၢအီၤသံသံဘၣ်ဘၣ်လၢကျဲဒ်လဲၣ်. အခဲအံၤန့ၣ် ကီၢ်ပယီၤဒီဘ့ၣ်နီၤ လၢဝ့ၢ်တကူၣ်ပူၤန့ၣ် တၢ်ဒုးကဲထီၣ်ကိးမုၢ်နံၤဒဲး, တကြၢးလၢသုကဘၣ်ဒီသဒၢက့ၤသုလီၢ်သုကျဲသ့သ့ဘၣ်ဘၣ်ကန့ၣ်တမ့ၢ်ဘၣ်. သုကဘၣ်ဂဲၤဆၢထၢၣ်ဖျိဖျိဖျါဖျါ ဟ့ၣ်ဖိသ့ၣ်လံၤသ့ၣ် မၤတဲာ်တဲာ် စခါလၢအိၣ်သ့ၣ်တဖၣ်အံၤန့ၣ် ကနၣ်လၢ ဝဲကၠီဒုန့ၣ် RICO ပျၢ်လီၤ အဝဲဒၣ် ပ့ၢ်ဆှါ ပျၢ်လီၤပ့ၢ်ဆှါဒီး RICO, RICO မ့ၢ်ဝံၤဘျီဒီး ကနၣ်လၢမၤမ့ၢ်န့ၢ်ဘျီဒီး နကဲသုးက့ခိၣ်ဒီတဂၤညါဒီး တၢ်ရဲၣ်တၢ်ကျဲၤအိၣ်လၢနစုပူၤခဲလၢာ်လီၤဒီး အဃိန့ၣ် နတမၤနမူဒါဒီးခွါတဂၤ ယမ့ၢ်တဲနၤတၢ်ကတိၤလၢ ယတဲနၤ တဲနၤခဲဘၣ်ဖီဖီလီၤဒီး အခဲအံၤ နကလဲၤဒီသဒၢနသး နကမၤလၢသ့သ့ဘၣ်ဘၣ်လၢ အခီပညီအိၣ်မနုၤလဲၣ်. အခဲအံၤလၢဝ့ၢ်တကူၣ်လၢ မၤတလ့လၢဝဲကၠီဒု ပှၤခးပယီၤဝးတရံးဒီး အခဲအံၤမ့ၢ်ဖဲ မဟါကီၢ်သုးရ့ၣ် 16 ဖီၣ်တမူန့ၢ်ဝဲ ပယီၤဃိးဂၤ လဲၤထီၣ်တၢ်မၤလိဟဲက့ၤလၢအယၤသး ဟဲက့ၤလၢအယၤသးကါဖီၣ်တမူန့ၢ်ဝဲဖြးလီၤဒီး အဃိန့ၣ် ဖဲယ့လမဲန့ၣ် ယ့လမဲဒီးသုအိၣ်ဒီးတယံၤဒီး အဃိန့ၣ် သုဘၣ်ဒွးက့ၤသၢ အဃိန့ၣ် ပှၤမၤသုတမၤ အဃိန့ၣ် အခဲအံၤ ပသုးခိၣ်အဲၣ်ခွံတကျိၤမၤဂီၤ ယထံၣ်မး အဝဲဒၣ်သုးခိၣ်ကျၢၢ်နၢၤဒါဆှၢန့ၢ်ယၤ တၢ်ဂီၤ အဝဲဒၣ် ဆှၢန့ၢ်ယၤတၢ်ဂီၤဘျီ ယကွၢ်အီၤ အဝဲအံၤဒုးလီၤတံၢ်လီၤ. အဃိန့ၣ် ခါဆူညါန့ၣ် ယတဲလံ သုးက့လွံၢ်န့ၣ် သုမ့ၢ်တဟူးဂဲၤဘၣ်န့ၣ် ပကဟူးဂဲၤဒၣ်ဝဲ. အဃိန့ၣ် နာ်က့သုတဘၣ်နီၢ်ရှဲးဝဲတဂ့ၤ, သုနီၢ်ရှဲးဝဲ သုလီၢ်တအိၣ်က့ဘၣ်, ပကမၤသုပျးလီၤ ကန့ၣ်က အဃိန့ၣ် ခွါဖုကစၢၢ်နီၤ, ခွါဖုကစၢၢ်အံၤ တဲတဆူမၤတဆူလီၤ ကန့ၣ်က ကစၢ်မ့ၢ်တတုၤဘၣ်နာ်က့ ကျိၣ်ဖိစ့ဖိတုၤလီၤ, တဆံးတက့ၢ် လၢဖိကျါလံၤကျါနီၤ. အဃိန့ၣ် လၢတနၢၣ်ဒၣ်ဝဲမၤလီၤ. အဃိန့ၣ် ယအဲၣ်ဒိးတဲနၤ နဆဲးတဲဘၣ်ထံၣ်ဒီးခွါ ဝံသးစူၤ. မ့ၢ် အဝဲနပှၤကလုာ်ခိၣ်နၢ်ကနၢ်ပၢၢ်နၤအဂီၢ်န့ၣ် မ့ၢ်တၢ်ကီတခါနီၤ. မ့မ့ၢ်လၢသုဝဲဒၣ် သုမၤ NCA ခိၣ်နၢ်ရၢဒုး ကနၢ်ပၢၢ်နၤဒၣ်ဃီ ပှၤကနၢ်ပၢၢ်နၤနီၤ. NCA ခိၣ်နၢ်ရၢဒုးကနၢ်ပၢၢ်နၤ, မ့မ့ၢ်လၢနပှၤကလုာ်ထံဖိကီၢ်ဖိကမျၢၢ်ဒုးကနၢ်ပၢၢ်နၤ မ့ၢ်တၢ်ကီတခါ, အဝဲကွၢ်နၤဖျါတရှဲလၢၤဘၣ်. အခဲအံၤန့ၣ် ဖဲနကအိၣ်ဒီးတၢ်ဃူတၢ်ဖိးလၢနပှၤကလုာ်ဆၢကတီၢ်န့ၣ် အဝဲဒၣ်ဒုၣ်ဒါန့ၣ် ရိၣ်နၤ နတဲဒၣ်န့ၣ် နတဲခိၣ်ခံတၢ်လီၤ ခွါ ယကတဲနၤ. နမ့ၢ်အိၣ်ဒီးနပှၤကလုာ် ဒီးနသုးမုၢ်သံၣ်ဘိလၢတၢ်တီတၢ်လိၤတၢ်မ့ၢ်တၢ်တီန့ၣ် နဂဲၤဆၢထၢၣ်ပာ်ဖျါထီၣ်နသးဒူဒူတဲာ်တဲာ်ကိးကိးဖျုးဖျုး ရှဲရှဲဖိန့ၣ် အခဲအံၤန့ၣ် နဖီၣ်လီၤစုဒီးကီၢ်သူလ့ၤသုးမုၢ်ဒိၣ်လၢ နခွါမတၤသ့ၣ်ဒုးအိၣ်ထီၣ်ဝဲခဲအံၤတဒူၣ်အံၤန့ၣ် ဖးပြးန့ၣ် နသုးက့လွံၢ်န့ၣ် နယီၢ်ထံၣ်ဂီၤန့ၢ်တုၤလၢ ဒဝဲဝ့ၢ်ပူၤန့ၣ် ဖြးကျါ, အဝဲန့ၣ်နသမၢအလီၢ်တအိၣ်ဘၣ် ယကတဲနၤရှဲရှဲလီၤခွါ. အဝဲဒၣ်နခွါကတဲနၤရှဲရှဲလီၤ. နခွါမ့ၢ်တဲဒၣ်နၤကိးဘျီဒဲးန့ၣ် ဘၣ်သ့ၣ်ညါနခွါန့ၣ် တၢ်လၢနခွါန့ၣ် မ့ၢ်ပှၤလၢအတဲာ်တဂၤလီၤ. အဃိန့ၣ် ယအဲၣ်ဒိးတဲနၤဒ်န့ၣ်လီၤ. အဃိန့ၣ် ခီဖျိလၢ နတဲလၢနပှၤကလုာ် ပပှၤကလုာ်န့ၣ် ဖဲကဃူထီၣ်ဖိးထီၣ်ဆၢကတီၢ်န့ၣ် အဝဲဒၣ်ဒုၣ်ဒါန့ၣ် မၤလီၤမုၢ်လီၤဖး မၤတဲာ်မုၢ်တဲာ်ဖးဝဲ, တလိၣ်ဒုၣ်ဒါမၤဒီးသုတၢ်အံၤ ပကီၢ်သူလ့ၤ army ပဒုးအိၣ်ထီၣ်ကီၢ်သူလ့ၤ army တဘျီဃီန့ၣ် သုခးပတၢ်လီၤဒီး သုးခိၣ်အဲၣ်ခွံ သုးခိၣ်အဲၣ်ဖိအဃိန့ၣ် သုးခိၣ်ဖိကွဲး အဃိန့ၣ် ဖိသၣ်ရၢန့ၣ်သးဂ့ၤ, မ့ၢ်ဘၣ်ကၢ်သိး ဖိသၣ်ကၢ်သိးဖုကစၢၢ်အံၤဒုး သုတိၢ်နီၣ်ဝဲတၢ်ရၢန့ၣ်, ဂ့ၤလၢ တၢ်ခွဲးတၢ်ယာ်တအိၣ်ဘၣ်, တၢ်ခွဲးတၢ်ယာ်မ့ၢ်အိၣ်ဒုး အဝဲန့ၣ်ဒုး နဘျၢၣ်ယဘျၢၣ်လီၤ. မ့မ့ၢ်လၢပအိၣ်တၢ်လီၢ်ဒ်သိးသိးကန့ၣ်ဒုး အလၤတပူၤလီၤမဲာ်ဘၣ်. အဃိန့ၣ် မ့မ့ၢ်ဘၣ်ကွၢ်န့ၣ် ပသုးခိၣ်အဲၣ်ခွံဒီးသုးခိၣ်ဖိကွဲးရၢန့ၣ် အတၢ်အိၣ်သးဖးဂ့ၤညါလၢသုဖီခိၣ်န့ၣ်နီၤ, ယအဲၣ်ဒိးတဲနၤဒ်န့ၣ်လီၤခွါ. တမ့ၢ်လၢပယီၤမၤလီၤဖးသုဘၣ်. သုမၤလီၤဖးသုသးဒီးသုပှၤကလုာ်အဂီၢ်, သုမၤလီၤဖးသုသးဒီးကမျၢၢ်, အဃိန့ၣ် လၢအပူၤကွံာ်မၤကီးတီၤ ယထံၣ်လၢ နသုကွဲးကလုာ်ဧါ ကွဲးကလးဧါ, နဒုးယၤခိၣ် လဲၤလီၤဘၣ်လဲၤလီၤထဲဂၢၢ်က့ၤမတၤဒုလဲၣ်လၢသုး, အဝဲကၠီဒု ကမျၢၢ်ဒီးသုးသ့ၣ်တဖၣ်န့ၣ် အတၢ်ထံၣ်တလီၤပျီၤလၢၤဘၣ်, တၢ်ဃူတၢ်ဖိးတအိၣ်ဝဲ သုမ့ၢ်တလဲၤတၢ်တီတီလိၤလိၤဘၣ်န့ၣ် လ့ၤတက့ၤကမျၢၢ်တပိာ်သုခံဘၣ်, သုဘၣ်သ့ၣ်ညါလီၤသုသးအဝဲန့ၣ်, နီၢ်အဃိန့ၣ် သုတဘၣ်ကးဖးယၣ်ဖး မ့ၢ်လူၤမ့ၢ်လဲၤ အဝဲမၤစဝ့ၤစဝါဝဲဒၣ်ထံဖိကီၢ်ဖိကမျၢၢ်သူၣ်သးတဂ့ၤ. အဃိန့ၣ် အခဲအံၤန့ၣ် ပှၤဖိဒံဖိသၣ်နါလံဖးတိလၢ ပာ်လီၤသးလၢသ့ကီၤလၤတၢ်ကီၤလၤဝါမတၤ တဲကီၤလၤဝါဘၣ်မတၤ အိၣ်ဒီဒူၣ်နီၤ အဝဲထီဒါက့ၤပကီၢ်သူလ့ၤ KTLA န့ၣ်နီၤ, တနီၤန့ၣ် support ဝဲဒၣ်လၢ KAT, KAS, KAS ရၢန့ၣ် အဝဲမတၤဒ်လဲၣ် ယတနၢ်တပၢၢ်ဘၣ်နီၤ, တၢ်ရၢန့ၣ်ဘံဘူစှၤ 300 ပာ်ယဲလီၤ. အဃိန့ၣ် ပဘၣ်ကွၢ်တၢ်မ့ၢ်ထံ, အဃိန့ၣ် လၢ Johnny တဲလီၤဝဲဒၣ်လၢ အဝဲကီၢ်သူလ့ၤသုးမုၢ်ဒိၣ်န့ၣ် ထီထီၣ်လၢ ဘဲးစ့ ထီထီၣ်လၢ DKBA ထီထီၣ်န့ၢ်လီၤ, PC ထီထီၣ်န့ၢ်လီၤ. တခဲအံၤပှၤထီထီၣ် ပှၤဆှၢထီၣ်ဆှၢလီၤပယီၤအ့စ့လီၤ, သုထံၣ်ဧါ. အဃိန့ၣ် တၢ်တခါန့ၣ် သုကွၢ်ဖျါ, ဝဲလၢဟိးထီၣ်ကဒဲကိးန့ၣ် ပကွၢ်ဖျါတဘျီဃီလီၤ. လၢသုးခိၣ်ကျၢၢ်ဘီကၠီဟဲဒုးအိၣ်ထီၣ်တဘျီဃီန့ၣ် တၢ်ဝဲအံၤန့ၣ် ကမၤအသးဝဲန့ၣ်န့ၣ် ပထံၣ်ကၠိလံ. ပယီၤဒၣ်လဲာ်န့ၣ် ကသိးထီၣ်န့ၣ် ပထံၣ်ကၠိလံ. တလၢ်ကၢ်ခဲအံၤန့ၣ် ပယီၤန့ၣ် သိးထီၣ်ဒီးဘျီဒီး ပှၤဆှၢ လဲၤဆှၢက့ၤဆှၢပူၤအီၤလၢ အဝဲကၠီဒုန့ၣ်လၢ ဖလူသ့ၣ်ဘီဘိ ဂီၤလ့ၤတၢ်တပၣ်ပၣ်န့ၣ် အဃဲန့ၣ် တမ့ၢ်တဲနါစိၤတၢ်ဘၣ်, သုဃုသ့ၣ်ညါကွၢ် တၢ်တခါန့ၣ်. အဃိန့ၣ် တၢ်မၤတခါလၢပကမၤန့ၣ် ဘၣ်ဃးလၢ KTLA န့ၣ် ကဲမတၤတဂၤဟံးမူဒါလဲၣ်, မတၤတဂၤကဲသုးခိၣ်ကျၢၢ်လဲၣ် အဲၣ်ဒိးသ့ၣ်ညါ. အဃိန့ၣ် သုအဲၣ်ဒိး ယအဲၣ်ဒိးလၢသုကဟဲရှင်းပြက့ၤယၤတၢ်ဂ့ၢ်ဝဲန့ၣ်. အဃိန့ၣ် ယတအဲၣ်ဒိးလၢနါစံၣ်နါစိၤ မၤဘံဘူစှၤသၢတၢ်ယၤန့ၣ်ဘၣ်. ပဝဲ ပဖဲတစ့မဲာ်ညါလ့ၤတက့ၢ်, ယတအဲၣ်လၢယဖိယလံၤရၢထီထီၣ်နီတဂၤဘၣ်. ဖံဘၣ်ခိၣ်လိာ်ယၢ်ခီ ဖြဲခဲကမုၢ်ကီးနီၤ, တုၤလၢပနီၤဟ့ၣ်လီၤဝဲဂီၤန့ၣ် ကဘၣ်အိၣ်ဝဲဒၣ်လၢ ခိၣ်တဒိသၣ်န့ၣ် ကီၢ်သူလ့ၤသုးမုၢ်ဒိၣ်, ဖံဘၣ်ခိၣ်လိာ်ယၢ်ခီကီၢ်သူလ့ၤသုးမုၢ်ဒိၣ်လီၤ, ဝံၤလီၤ. အဃိန့ၣ် ယအဲၣ်ဒိးတဲဘၣ်သုယၤန့ၣ်, နစဲးတဲဘၣ်ဒီး နတဲတၢ်တထီဘၣ်, တၢ်ဘျုးဒိၣ်မး. မ့ၢ်ကဘၣ်ရိဖှိၣ်ဒုၣ်ဒါဖဲပအိၣ်လီၤမုၢ်လီၤဖးဆၢကတီၢ်န့ၣ် ဒုၣ်ဒါန့ၣ် အဂံၢ်ဆူၣ်မ့ၢ် အခဲအံၤဒုၣ်ဒါန့ၣ် ပအိၣ်လီၤဖးနာ်က့ အဂံၢ်တဆူၣ်လၢၤဘၣ်. ဘၣ်မတၤလဲၣ်, အခဲအံၤန့ၣ် ဒုၣ်ဒါန့ၣ် အဝဲသ့ၣ်ဘၣ်ဒုၣ်ဒါလီၤ. အဝဲသ့ၣ်အပှၤကလုာ်ဒီးအပှၤကလုာ်န့ၣ် ခးလီၤက့ၤသးလီၤ, ဒုးလီၤက့ၤသးလီၤ. အခဲအံၤန့ၣ်လၢ အဝဲဒၣ် အဝဲ စစ်ကိုင်းတိုင်းနီၤ, စစ်ကိုင်းတိုင်း, ရန်ကုန်တိုင်း, မကွေးတိုင်း, ဝဲကၠီဒု တိုင်းရၢန့ၣ် ဒုးလိာ်သး တပျုာ်လိာ်သး ဝ့ၢ်တကူၣ်ပူၤန့ၣ် ဟးထီၣ်တဂၤလီၤမၢ်တဂၤလီၤ. အဝဲန့ၣ် ပှၤဆှၢန့ၢ်အတၢ်ကစီၣ်, ပယီၤန့ၣ် ဟးထီၣ်တဂၤတဘူၣ်နီတစဲးဘၣ်. အခဲအံၤန့ၣ် အဝဲပျီလဲသးနီၤ, ပျီလဲသးဒ်သိးဒီးသုပျီလဲသုသးခဲကနံၣ် ယအဲၣ်ဒိးတဲ, ပျီလဲသးလၢဝ့ၢ်တကူၣ်ပူၤန့ၣ် အဝဲကၤထီၣ်ဝဲဒၣ် အဝဲဒၣ်ဒုၣ်ဒါအတၢ်ကူတၢ် အဝဲ PDF အတၢ်ကူတၢ်ကၤ, ဒီးအဝဲသ့ၣ်ဟးလိာ်ဆါဝဲဒၣ်, အဃိန့ၣ် ဒ်န့ၣ်စ့ၢ်ကီးလီၤ. သုဝဲနာ်က့န့ၣ် ကျဲအဝဲန့ၣ် သုအဲၣ်ဒိးပိာ်ဒိၣ်မး, အဃိန့ၣ် အခဲအံၤပထံၣ်ဘၣ်လံ, ဒုၣ်ဒါန့ၣ် သုဆှၢထီၣ်က့ၤလီၤ, သုဆှၢထီၣ်လၢချံ, ဆှၢလီၤလၢချံ အဃိန့ၣ် အဝဲန့ၣ်ပှၤဖိဒံဖိသၣ်တဲယၤလီၤ. နဖိနလံၤအိၣ်တၢ်ဖီလာ်ရၢမၤတၢ်မနုၤမနုၤ နတသ့ၣ်ညါဘၣ်ဒုးတမ့ၢ်ဘၣ်နၤ, နကဲသုးက့ခိၣ်ဒုးခွါနီၤ, ယအဲၣ်ဒိးတဲနၤဒ်န့ၣ်လီၤ. အဃိန့ၣ် အခဲအံၤန့ၣ် ဒုၣ်ဒါန့ၣ် ဘၣ်ဒုၣ်ဒါလီၤ. ဒုၣ်ဒါပပာ်ကဲအီၤလၢတံၤသကိးတသ့ဘၣ်န့ၣ် ယအဲၣ်ဒိးတဲနၤဒ်န့ၣ်. ထီဘိန့ၣ် ယတဲနၤလီၤ ခွါဧၢ ပကဘၣ်မၤတၢ်, နအၢၣ်လီၤလၢပအၢ ပကမၤ ပကဘၣ်ဒုးတၢ်. အဃိန့ၣ် နယၢၤထီၣ်န့ၢ်ယၤလၢကၠီၤဒၤဝံၤတၢ်ဧါ ကၠီၤဒၤဝံၤဧါ, နကဲကၠီၤဒၤဝံၤကဒုး ထွံၣ်သံလၢအဒိၣ်ကတၢၢ်တဒုဒီးခွါတဂၤ, အဃိန့ၣ် မၤဘၣ်ဝဲလဲၣ်နၤ. အဃိန့ၣ် ပစးဒီးဖဲယါဖဲယါ လဲၤအကိယိကါယါ ကိယိကါယါ အမြဲတမ်းဆိုတော့ ဘယ်ဖြစ်သေးမလဲ အဲ့ဒါကတော့ အဃိန့ၣ် အဘျုးတအိၣ်ဘၣ်မ့ၢ်ခွါနီၤ, ယအဲၣ်ဒိးတဲနၤ ပဝဲဒၣ်ပှၤနံၣ် 60 ဘျဲၣ်ဒ်သိးသိးလီၤ. အဃိန့ၣ် ပကသ့ပျီၢ်လီၤက့ၤပသးဒီး ပကသ့ဘှီလီၤက့ၤပသး. အနီၢ်ကီၢ်န့ၣ် ယပာ်လုၢ်ပာ်ပှ့ၤနၤ, ယအဲၣ်နၤ, ယနၢ်ပၢၢ်နၤ, လၢနၤဟီ နတပာ်လုၢ်ပာ်ပှ့ၤလီၤနသးဒီး နတအဲၣ်ယၤစ့ၢ်ကီးဘၣ်ဒီး နတအဲၣ်ယၤဘၣ်ဒုး ယတခဲနၤဘၣ်, ယတဲလိၤလိၤလီၤ. အဃိန့ၣ် သုလဲၤတၢ်မ့ၢ်တလိၤဘၣ်န့ၣ် ယတခဲဘၣ်, တၢ်လၢယၤန့ၣ် ယတခဲပှၤလၢအလဲၤတၢ်တလိၤဒီး ယတခဲနီတစဲးဘၣ်. ပှၤလၢအလဲၤတၢ်လိၤလိၤဒုးယခဲလီၤ. အဃိန့ၣ် ကွၢ်ကၠီသီ သုးခိၣ်နၢၤဒါတဂၤန့ၣ် ပှၤဃုတၢ်ကမၣ် ပှၤဃုတုၤတၢ်ကမၣ်လၢကျိၣ်ဂ့ၢ်စ့ဂ့ၢ် အဝဲဒၣ် ပှၤ ပယီၤအထွံၣ်မီၤကဲဖိအိၣ်တကျး ပာ်လီၤသးလၢသ့လံာ်သ့လဲၢ် ကူၣ်ဘၣ်ကူၣ်သ့ ဃုဆဲးတိဆဲးခွဲးတၢ် ကယၢ်ပာ်ပှၤဆှၢန့ၢ်အတၢ်ကစီၣ်ဒီဒူလီၤ. နာ်က့ယတပၢၢ်သ့ၣ်ဝဲဒံးဘၣ်. နာ်က့န့ၣ် ဂဲၤတၢ်ဂဲၤတုၤလၢဂဲၤဖျိးန့ၢ်သုသးသမူဒုးဂဲၤတက့ၢ်တဂ့ၤဒီး အဃိန့ၣ် အအံၤပှၤတဲယၤလၢခံလါတီၢ်ပူၤန့ၣ် ပှၤကမၤဝဲဒၣ်သုးခိၣ်နၢၤဒါလၢအပျးလီၤ. အဝဲသ့ၣ် ဝါသံၣ်စဖ့ၣ်တဂၤန့ၣ် အတၢ်ကတိၤတဲာ်မး ဝါသံၣ်စဖ့ၣ် ယကအဲၣ်ဒိးတဲနၤရှဲရှဲဖိလီၤလၢယ live ဝဲအံၤန့ၣ် ပျီနသးဒ်တဲနီၤ နမ့ၢ် ဆဲးအဲၣ်ဒိးအိၣ်မူဒံးန့ၣ် ကတဲာ်ကတီၤလီၤက့ၤနတၢ်အိၣ်မူ ဒီးဘှီဂ့ၤလီၤက့ၤနသး ဒီး ကနၣ်တၢ်မ့ၢ်ထံ သုနတကနၣ်ဝဲဒၣ် NCA ဒ်နကဲထီၣ်ဝဲဒၣ် NCA member အသိးန့ၣ်ဒီး သုနတမၤထွဲဝဲ NCA တၢ်မၤလၢကဲဆီၣ်တဂ့ၤ ယအဲၣ်ဒိးတဲနၤ. အဃိန့ၣ် ထီဘိန့ၣ် ယတဲသုလီၤ. ခဲအံၤန့ၣ် ပှၤဂဲၤကမၣ်တၢ် ပှၤဂဲၤကမၣ်ထံရူၢ်ကီၢ်သဲးက့ၤ ပှၤဂဲၤကမၣ်တၢ်အကလုာ်ကလုာ်လီၤ. အဃိန့ၣ် ကနၣ်တၢ်မ့ၢ်ထံ ကွၢ်တၢ်မ့ၢ်ထံ ပျီသူၣ်ပျီသး အခဲအံၤသုတပျီသးဘၣ် သုတီၤဝဲဒၣ်သုးခိၣ်နၢၤဒါလၢသုကမၤခံလါလၢအတဲာ်န့ၣ် okay အဝဲန့ၣ် ကလိသုကမၤသုးခိၣ်နၢၤဒါန့ၣ် မၤဆိလၢဖုကစၢၢ်အံၤ သုးခိၣ်နၢၤဒါန့ၣ် သုမၤအီၤတချုးနီတစဲးဘၣ်. အဃိန့ၣ် သုးခိၣ်နၢၤဒါန့ၣ် ပှၤန့ၣ် လၢသုကမၤအဂီၢ်န့ၣ် သုကဘၣ်ယ့လီၤသုသး ဒီဒူၣ် အဝဲန့ၣ် ယအဲၣ်ဒိးတဲသုရှဲရှဲလီၤ. အဃိန့ၣ် ဒ်နတီၤဝဲဒၣ်သုးခိၣ်နၢၤဒါ ယကဆိးသံအီၣ်ညၣ်နၤကယီကယီတုၤနလီၤမၢ်န့ၣ် ယဲနာ်က့ယကတဲနၤရှဲရှဲဖိလီၤ. နမ့ၢ်တအိၣ်မူလၢတၢ်သးဆးဖီခိၣ်ဘၣ်န့ၣ် နတအိၣ်မူဘၣ်တုၤလၢနသးပှၢ်သံဘၣ်. ဖဲနညါဘီၣ်ကီၤဖိ နကဘၣ်ဖီၣ်ဟုတကွံဒုၣ် ရှဲရှဲဖိလီၤ. ယကတဲနၤ ကဲစဲးတဲခွါ ပမံဒီးပတၢ်မၤကဘၣ်ဖီၣ်မ့ၢ်အသး KNU န့ၣ် President Union Unity ဘၣ်စ့ၢ်ကီး Okay, KNU န့ၣ် Unity Union နီၢ်မ့ၢ် ဘၣ်စၢဖှိၣ်က့ၤပပှၤကလုာ် အစၢဖှိၣ်သးခဲအံၤ နထံၣ်ဧါ, အစၢဖှိၣ်သးန့ၣ်ဧါ, အနံၣ် 70 ဘျဲၣ်စၢဖှိၣ်သးန့ၣ်ဧါ, ကီၢ်ခိၣ်စီၤဘၣ်အူသံဝံၤအလီၢ်ခံန့ၣ် အစၢဖှိၣ်သးန့ၣ်ဧါ. ထီဘိန့ၣ် ယတဲသုတမ့ၢ်ဧါ, ယတဲတလီၢ်လီၢ်လီၤဒီး တက့ၤလီၤတဒူၣ် က့ၤလီၤတဒူၣ် တက့ၤလီၤတဒူၣ် က့ၤလီၤတဒူၣ် ဒီး 97 နကသ့ၣ်ညါဝဲဒီး စၢဖှိၣ်သးန့ၢ်ဧါတန့ၢ်ဧါဒီး ပှၤဘၣ်လဲၤပာ်ဖှိၣ်ကျိလၢကမါပျီဒီး ဒုၣ်ဒါဟဲထီၣ်ဟံးဂ့ၤခဲလၢာ်န့ၣ် နအိၣ်ဖဲန့ၣ် နကဲသုးက့ခိၣ်ဒီး နတကျၢၤတမ့ၢ်ဝဲလဲၣ်. ဝံၤဒီးယွၤသုးမုၢ်ဒိၣ်ထီၣ်ဒီး ဒုးခးပယီၤဘျီဒီး သုလဲၤခးဖှိၣ်က့ၤအီၤ သုလဲၤမၤဖှိၣ်က့ၤအီၤ ဒီးယိၤအီၤဒီးမၤဖှိၣ်အီၤဖဲဘၣ်န့ၣ်ဘျီ ယဒီးယပှၤကညီ 48 ဂၤန့ၣ် သံလၢတၢ်ပျီပူၤ အဖိလံၤရၢဟဲကတိၤတၢ်ဒီးယၤဒီဒူၣ်ဒီး ခဲအံၤသုတသ့ၣ်ညါအီၤ သုစၢဖှိၣ်သုသးကန့ၣ်ဧါ. အဃိန့ၣ်ခွါ အဃိန့ၣ် သုကဲထီၣ်ခိၣ်နၢ်န့ၣ် ကဲထီၣ်ခိၣ်နၢ်ယီၤဘျၣ်တဂ့ၤ ကဲထီၣ်ခိၣ်နၢ် ကဲထီၣ်ခိၣ်နၢ်လၢအမ့ၢ်အတီ ဒ်ထိၣ်လွံၢ်အသိး သုကဲထီၣ်ခိၣ်နၢ်ဒ်လီၤကတၢ်အသိးဒီးအခီပညီတအိၣ်ဘၣ်နီၤ. အဃိန့ၣ်စဲးတဲ Okay, ဒွးဘၣ်လံ အဝဲဒၣ် အဃိန့ၣ် ယဆိကမိၣ်ဒုး သုမ့ၢ်ဆှၢန့ၢ်ယၤဒုး အဝဲကတုၤလၢအိၣ်ဒီး ဒွးကဘၣ်လီၤသးနီၤ. အဃိန့ၣ် ဖိသ့ၣ်လံၤသ့ၣ် ဆှၢလၢသုးခိၣ်တၢ်မုၢ်လၢ်အိၣ်န့ၣ် အဃိန့ၣ် ပှၤတရၢအံၤန့ၣ် တဲတမံၤမၤတမံၤ တဲတမံၤမၤတမံၤ တဘိယူၢ်ဃီလီၤ. အနီၢ်ကီၢ်န့ၣ် အတလိၤလိာ်သးဘၣ်မးနီၤ ယအဲၣ်ဒိးတဲန့ၣ် အဃိန့ၣ် တၢ်မၤလၢပမၤအီၤဒီး ပတဲဒီးပမၤဒီးအကျိၤကဘၣ်လိၤလိာ်သး ပတဲဒီးပမၤအကျိၤတလိၤနီတခါနီတမံၤဒီး အဃိန့ၣ် ပှၤလၢအလ့ၣ်ကၠီဝဲဒၣ် ကွဲၤထူဝ့ခံပူၤအိၣ်တဂၤန့ၣ် ဟဲကိးယၤလၢထူၣ်အံၤမၢ ပှၤမ့ၢ်ကဲ friend န့ၣ် မၢပှၤဟဲဆှၢအဃိန့ၣ် ယသကိးတဂၤဟဲဆှၢန့ၢ်ယၤ ယသကိးတဂၤဟဲဆှၢန့ၢ်ယၤ ဒီး Facebook အကိးမတၤခဲလၢာ်ခဲဆ့ okay မၤဒိၣ်ထီၣ်ဖုကစၢၢ်သးတုၤလၢဖုကစၢၢ်မဲာ်ချံပူၤသွံၣ်ထီၣ်ဂီၤမး ဖုကစၢၢ်ကကူးသုကီး ခဲအံၤရှဲရှဲလီၤ. အခဲအံၤယကတဲဒၣ်တခါကဒီး ဘၣ်ဃးလၢ BGF ဒီး DKBA အကျိုးပြု စီၤစတံဒီး မီၤဆ့ၣ်သူးအတၢ်ဟူးတၢ်ဂဲၤ, အဃိန့ၣ် အခဲအံၤ ယကစံၣ်ညီၣ်လီၤ ဆိဆိပာ်စၢၤလၢခဲကနံၣ်လီၤ. ယကမၢပှၤမၤသံပှၤတဂၤ, ယကမၢပှၤမၤသံပှၤတဂၤရှဲရှဲဖိလီၤ. အဃိန့ၣ် သုတဘၣ်ဆိကမိၣ်လၢပထီဒါလီၤပသးတဂ့ၤ. အဝဲန့ၣ်မ့ၢ်ဝဲဒၣ် ဒုၣ်ဒါအတၢ်မဲာ်ချံစ့ၢ်နီၣ်အဃိ, ဒုၣ်ဒါအတၢ်မဲာ်ချံစ့ၢ်နီၣ်အဃိ, ဒီးတမ့ၢ်စ့ၢ်ကီးပပှၤကလုာ်ဘၣ်. ယကမၢပှၤမၤပျီပျီလီၤ, မၤရှဲရှဲလီၤ. လဲၤဖီၣ်န့ၢ်ဝဲဒီး ယကမၢပှၤကူၣ်ဝံၤကီးလီၤ, ရှဲရှဲလီၤ. အဝဲန့ၣ်ဒုး သုကနၢ်ဟူဘၣ်လီၤ. တယံာ်န့ၢ်ခံလါဘၣ်. ယကမၢပှၤမၤလၢအပျးလီၤ. အဃိန့ၣ် တၢ်ဂ့ၢ်မ့ၢ်ပြူထီၣ်ပြါထီၣ်ဒီး သုတဘၣ်ဆိကမိၣ်လၢအဝဲကၠီၤဒုတဂ့ၤနီၤ. ခဲမုၢ်ကီးဒီး DKBA ဒီး ဟဲက့ၤမၤသကိးတၢ်ဒီးပှၤဒီး တမၤသံဒီး အဃိန့ၣ်ဘၣ်လဲၤ အဝဲကၠီၤဒုကၢ်သိးဒီးလၢ သုးခိၣ်ဘၣ်ဝါ ဘၣ်လဲၤရှဲပြဿနာလၢအဝဲဒၣ် အဝဲ လၢ သုးခိၣ်တဂၤန့ၣ်အိၣ်န့ၣ် တၢ်ကန့ၣ် မိၣ်သးထံၣ်ဘၣ်ယတဲလိၤလီၤနီၤ. တၢ်လၢဒုၣ်ဒါန့ၣ် ဘၣ်ဒုၣ်ဒါလီၤ. ပှၤလၢအမၤဒုၣ်ဒါတၢ်မၤပာ်ကဲလၢတံၤသကိးသ့ဘၣ်, ဘၣ်သွဲးလီၤ. ပမ့ၢ်တသွဲးဘၣ်ဒုး ကမၤပှၤ, တၢ်လၢဒုၣ်ဒါန့ၣ်အသးတကဆှီဘၣ်. အဃိန့ၣ် ဒုၣ်ဒါဆီကအဲၣ်ဖိရၢအံၤအိၣ်အါမး. အဃိန့ၣ် ပကဘၣ်မၤလီၤ. အဃိန့ၣ် ယအဲၣ်ဒိးတဲတၢ်ဒ်န့ၣ်လီၤ. ဝံၤဒီး တၢ်ဂ့ၢ်သၢထံၣ်တထံၣ် မၤကယီကယီ, ဘၣ်နီတမံၤဘၣ်, မၤကယီကယီလီၤ, မၤဆူၣ်ဆူၣ်အီၤသ့လီၤဒ်ဒဲး. တဘၣ်ဃးဒီးစီၤဒးဘီဘၣ် နၢ်ဟူဧါ, တၢ်လၢစီၤဒးဘီန့ၣ်မ့ၢ်ဒၣ် ပဖိပလံၤပတံၤပသကိးလီၤ. ယကမၢပှၤမၤတၢ်ခဲတဂၤန့ၣ် ပှၤပယီၤဖိလီၤ, ဒ်ဒဲးနီၤ, ပှၤပယီၤဖိလီၤ ယကမၢပှၤမၤပျးလီၤ. စီၤဒးဘီန့ၣ် အဝဲန့ၣ် ပပှၤကလုာ် ပပှၤကညီ, ဒီးလၢတၢ်ဒုးပျီပူၤန့ၣ် တၢ်ဒုးမဲာ်သၣ်ပူၤန့ၣ် အဝဲဟ့ၣ်လီၤသးတဲာ်တဲာ်လီၤ. အဝဲန့ၣ် မ့ၢ်တအိၣ်လၢ KTLA အပူၤဒံးဘၣ်ဆၣ်သနာ်က့န့ၣ် အိၣ်ဝဲကီၢ်သူလ့ၤသုးမုၢ်ဒိၣ်ကျးလီၤဝဲအမဲာ်ညါ, အဝဲန့ၣ် လီၢ်ခံက့ၤန့ၣ် တၢ်အမိၢ်အဖါန့ၣ်ခွဲးဘၣ်လီၤ ယသ့ၣ်ညါနီၤ. အဃိန့ၣ် တမ့ၢ်လၢ ယကမၢပှၤမၤပှၤဝဲန့ၣ်ဘၣ်. ပှၤဝဲန့ၣ်န့ၣ် ကဲဝဲဒၣ် ဒီးတဲာ်ဖးဒိၣ်တဘိ, အဝဲန့ၣ်ကဲထီၣ်ဝဲ သုးခိၣ်အဲၣ်စ့ဝါအဒီးတဲာ်ဖးဒိၣ်တဘိ အတံၤသကိးလၢအဂ့ၤကတၢၢ်တဂၤလီၤ ယပာ်. အဃိန့ၣ် ယအဲၣ်ဒိးတဲနၢ်ပၢၢ်သုယၤန့ၣ် ပှၤလၢယကမၢပှၤမၤခဲန့ၣ် ကၠီၤစတံအပှၤလီၤ. ကၠီၤစတံကစၢ်ကိးဒဲးတမ့ၢ်ဘၣ် အပှၤ, ပှၤမ့ၢ်ကဲထီၣ်န့ၣ် ယကမၢပှၤမၤပျးလီၤ. အဃိန့ၣ် ဘၣ်မၤဝဲ လၢအမၤနာ်က့န့ၣ် အဝဲဝံသးစူၤနတဲန့ၣ် တဘၣ်ဒံးဘၣ်. နမ့ၢ်တဲယၤန့ၣ်န့ၣ် ပယီၤန့ၣ် ဟဲမၤသကိးတၢ်ဒီးပှၤအိၣ်ဒီဒူၣ်ဒီး အဃိန့ၣ် လၢဒုၣ်ဒါဒီးန့ၣ် ပကဘၣ်မၤ ဒုၣ်ဒါ လၢပယီၤ မီၢ်စိရိၤအပှၤဒီးန့ၣ် ပကဘၣ်မၤ, မ့မ့ၢ်ပယီၤလၢအကဲပတံၤသကိးဒီးဒုး မၤသံဝဲတဲ, မ့မ့ၢ်ပယီၤ ယါကဲလၢာ်ဒုးထွံၣ်သံနၤဒီး တၢ်ဂၤ ပှၤမၤဘူးပှၤတဘူၣ်လၢၤဘၣ်, ဒီးပပှၤဒီးတအိၣ်လၢၤက့ဘၣ်. အဃိန့ၣ် အခဲအံၤန့ၣ် ပဘၣ်အကူလီၤသး ဘၣ်သန့ၤသး ယၢ်ခီယၢ်ခီလီၤမးနီၤ. အဝဲဒၣ်ပယီၤဖိရၢအံၤ လၢဝ့ၢ်တကူၣ်လၢစကဲတၢ်နၤရၢန့ၣ် တကျိၤ နမၤသ့ဘၣ်. ပယီၤန့ၣ် ဝ့ၢ်တကူၣ်ပူၤန့ၣ် တမ့ၢ်ယတဲကးကီၤသုဘၣ်, သုပျၢ်လီၤပှၤလဲၤဃုသ့ၣ်ညါကွၢ်. ပယီၤန့ၣ် ဟးထီၣ်မးတဘူၣ်ဘၣ်. ပယီၤမ့ၢ်ဟးထီၣ်ကဒီးတဂၤခံဂၤန့ၣ် လီၤမၢ် PDF ကၠီၤဝံၤလဲၣ်, PDF NUG ရၢကၠီၤဝံၤကၠိကၠိ, အစးနၤနဃုတဘၣ်ဘၣ် အဃိန့ၣ်ယၤန့ၣ် တဲတကိးတၢ်ဒီးသုဒုးမၢနၤနီၤ, နာ်က့ဒီးတၢ်ဂ့ၢ်တၢ်ကျိၤဒုးတအိၣ်လၢၤက့ဘၣ်, အိၣ်လီၤတဲာ်တခါ, အိၣ်လီၤတဲာ်တခါန့ၣ် ယထံၣ်လၢပှၤဆှၢန့ၢ်ယၤယ့ၢ်လီၤ အဝဲဒၣ်လၢ တီနံ ပှၤ interview အီၤဒီး အဝဲတဲဝဲဒၣ်လၢ ဘၣ်ဃးလၢ စကစ အဝဲသ့ၣ်အတၢ်ရဲၣ်တၢ်ကျဲၤလၢကဘၣ်က့ၤကဲထီၣ်က့ၤဝဲဒၣ် BGF KNU ဝဲကၠီဒုးနၤ နာ်က့အဝဲတဲဝဲသ့သ့ဘၣ်ဘၣ်လီၤ. သနာ်က့ဒီး ပမ့ၢ်ကနၣ်လၢအတဲတၢ်ဒီးအခိၣ်လိၤလီၤမး, သနာ်က့န့ၣ် တၢ်လၢပဒိၣ်တီနံန့ၣ် တဲတၢ်နကနၣ်မုာ်မးပှၤန့ၣ် တဲတၢ်သ့မး, ဒီး တဲပယီၤဒီး အဝဲအိၣ်ဒိၣ်ထီၣ်လၢပယီၤကျါဒီး ခံမံၤတမံၤအိၣ်ကၠိလၢပယီၤကၠိဒီး အဝဲတဲပယီၤနကနၣ်မုာ်လီၤ. မ့မ့ၢ်မ့ၢ်ဂီၤလၢအဂ့ၤပူၤဒီး အဝဲ အဃိန့ၣ် ယအဲၣ်ဒိးတဲဟူဘၣ်အီၤဒ်အံၤလီၤ. တၢ်ကတိၤလၢနတဲသ့ၣ်တဖၣ်န့ၣ် မ့ၢ်တၢ်ကတိၤလၢလုၢ်ဒိၣ်ပှ့ၤဒိၣ်လီၤ. ဘၣ်ဆၣ်သနာ်က့န့ၣ် ပာ်လုၢ်ပာ်ပှ့ၤလီၤက့ၤနသး တကဲး ဖုကစၢၢ်တဲနၤတဘျီဘျီလံ. သုမ့ၢ်အဲၣ်ဒိးမၤတၢ်မ့ၢ်တၢ်တီန့ၣ် ကွဲးထုးထီၣ်က့ၤဝဲဒၣ် statement တဘ့ၣ်ရှဲရှဲဖိ ဘၣ်ဃးလၢ 2012 ceasefire ပဖျဲးသ့လံ, ထုးထီၣ်က့ၤ တၢ်ပတုာ်တၢ်ခးပဖျဲးသ့လံ. ဘၣ်ဃးလၢ 2015 တၢ်ကတိၤထံရူၢ်ကီၢ်သဲးဒီးတၢ်ဒါလီၤမုၢ်ကျိၤဝဲၤကွာ် ပဖျဲးသ့လံ. သၢထံၣ်တထံၣ် ဘၣ်ဃးလၢတရားဝင်သ့ လၢပယီၤပာ်ပနီၣ် ပယီၤမီၢ်စိရိၤ မင်းအောင်လှိုင် ပာ်ပနီၣ်ဝဲဒၣ် ဦးသိန်းစိန် ပာ်ပနီၣ်ဝဲလၢတရားဝင်သ့ ပဖျဲးသ့လံန့ၣ် ကွဲးထုးထီၣ် statement ဝဲန့ၣ်, နသုမ့ၢ်တထုးထီၣ် statement ဘၣ်န့ၣ် နသုတဲနာ်က့ဖဲလဲၣ်တဲတဲန့ၣ် အဝဲန့ၣ် မ့ၢ်ဒၣ်ပှၤလံၣ်တၢ်ဖိ, ပှၤလီတၢ်ဖိ, လိမ်ညာတယ် ပယီၤဖိတဲဝဲ, လူထုစိတ်ကို ကမီကမၣ်ဖြစ်အောင် လိမ်ညာတယ်, မျက်လည်လက်လည်ဖို့နော်, မျက်လည်စိတ်လည်ဖို့ လိမ်ညာတယ်နော်, အဃိန့ၣ်တဂ့ၤဘၣ်. ယအဲၣ်ဒိးတဲနၤဒ်န့ၣ်, ယကတဲဒီးနၤတဘျီကဒီး statement မ့ၢ်တထံၣ်ဘၣ်ဘၣ်ဒီး ယမ့ၢ်တဲဒီးနၤတဘျီန့ၣ် ယကချးနခိၣ်သၣ်ဃံ ကၢ်သိးပှၤချး ပှၤချးသံ ဒွဲၣ်ဖိတကံၤဖိကန့ၣ် ယကချးနၤပျးလီၤ. အဝဲဖုကစၢၢ်နီၤ, ဖုကစၢၢ်ဝဲတဝၢ်ကၠိနီတီၤဘၣ်. သုဝဲသုဖျိထီၣ်ခီတၢၢ်အခီလ့ၣ် အခီကျီၢ် ခီပနၢ် ခီထံကျိအနၢ်ပၢၢ်, ဖုကစၢၢ်ဒုး အိၣ်ဝၢ်ကၠိ, နာ်က့ ထဲသိးဒီးသုယံာ်သုဆ့န့ၣ်ဒုး ဖုကစၢၢ်တပာ်ဒိၣ်ပာ်ထီက့ၤဘၣ်, တဲသုလိၤလိၤလီၤ. OK လီၤ. OK, ယကတဲသကိးတၢ်ဒီးသုပှဲၤလီၤမ့ၢ်နီၤ, တဟါညါအံၤ တၢ်ဂ့ၢ်တၢ်ကျိၤတအိၣ်လၢၤဒီး, အဃိန့ၣ် ယသးအိၣ်ဆၢဂ့ၤဆၢဝါက့ၤသု ကိးဂၤဒဲး, ပှၤလၢဟဲနုာ်လီၤကနၣ်တၢ်သ့ၣ်တဖၣ်, share သကိးအါအါ, ယ debate တၢ်မုာ်ဘၣ်ယၤအံၤ, ယအိၣ်ခိးတၢ်ကွဲးလဲၣ်လဲၣ်လီၤ. အဃိန့ၣ် ယကတဲထွဲက့ၤဒီးအလီၢ်ခံကတၢၢ်တထံၣ်, မဟါဂီၤပှၤလၢယ debate ကွဲၤထူဝ့တခါန့ၣ် ပှၤလၢဟဲကိးယၤလၢ tweet ကွဲၤထူဝ့, ကွဲၤထူဝ့ tweet လ့ၣ်န့ၣ်အခံပူၤတဒုန့ၣ် မၤထီၣ်ယသွံၣ်မ့ၢ်ဒိၣ်တကဲး, ယသွံၣ်ထီၣ်မ့ၢ်ဒိၣ်တကဲးဃီဒုး OK လီၤ. ဖုကစၢၢ် ယကွၢ်မဲာ်မ့ၢ်ထံ, အဃိန့ၣ် အမဲာ်မ့ၢ်ကမှံနာ်က့သးတကမှံဘၣ်, အမဲာ်မ့ၢ်ဟ့နာ်က့သးတဟ့ဘၣ်, တဲသုရှဲရှဲလီၤ. အဝဲန့ၣ်ပျးလီၤ. နာ်လီၤအီၣ်သးအီၣ်တမ့ၢ်ယံၤဘၣ်. တနာ်အီၣ်လီၤသးဘၣ်, တနာ်အီၣ်ပှၤနီတဂၤ, နာ်အီၣ်ကစၢ်ယွၤတဂၤလီၤ. တဲလိၤလိၤလီၤ, တဲသုရှဲရှဲလီၤ. တၢ်ဘျုးလီၤ. တၢ်ထံတၢ်တီကစၢ်ယွၤဆိၣ်ဂ့ၤသုကိးဂၤဒဲး.